ပစံးဘျုးက့ၤကစၢ်ယွၤအလီၢ်အိၣ်ဝဲဒၣ်ထီဘိတဘိယူၢ်ဃီ, လၢပအိၣ်ဒီးကစၢ်ယွၤအကလုၢ်ကထါ လၢတနံၤဘၣ်တနံၤ, လီၤဆီဒၣ်တၢ် လၢကစၢ်ယွၤကတိၤတၢ်ဒီးပှၤ, လၢပကလဲၤသကိးတၢ် ဒီးပသုတတလံာ် လၢကစၢ်ယွၤအတၢ်ကတိၤတဂ့ၤအဂီၢ်ဒီး ပသးခု လၢတနံၤညါအံၤ ပအိၣ်ဘၣ်ဒီးတၢ်အခွဲးအယာ်န့ၣ်လီၤ. တနံၤညါအံၤ လံာ်စီဆှံ ပမ့ၢ်ကနၣ်အီၤလီၤတံၢ်လီၤဆဲး မ့ၢ်လံာ်စီဆှံတဆၢ လၢကဟ့ၣ်က့ၤပှၤ တၢ်ထူၣ်ဖျဲး ဒီးတၢ်ဆိၣ်ဂ့ၤလီၤလီၤဆီဆီလီၤ. တနံၤညါအံၤ ပ telephone သ့ၣ်တဖၣ်လၢပစူးကါအီၤန့ၣ် အဝဲဃ့ပှၤ update ဒ်န့ၣ်အသိး computer တၢ်အပီးအလီတခါဂ့ၤတခါဂ့ၤ သိလ့ၣ်မ့ၢ်ဂ့ၤ ပဘၣ်လဲၤတိဝဲဒၣ်သက်တမ်း, ဒ်န့ၣ်အသိး motorcycle သ့ၣ်တဖၣ် ဘၣ်ဆၣ်တနံၤညါအံၤ တၢ်ဂ့ၢ်လၢပကဒုးအိၣ် ပကဒုးနၢ်ဟူလိာ်က့ၤပသးကစၢ်ယွၤအတၢ်အၢၣ်လီၤန့ၣ် မုၢ်ကပပုၢ်ဒ့ခွါဖးလံ တဲဝဲဒၣ်ဒ်လဲၣ်, ဒီးအနီၢ်ကစၢ်ဒၣ်ဝဲအသွံၣ် လဲၤနုာ်ဝဲလၢလီၤစီဆှံကတၢၢ်အပူၤတဘျီ, ဒီးန့ၢ်ဘၣ်တၢ်ပူၤဖျဲးလီၤထူလီၤယိာ်လီၤ. တနံၤညါအံၤ တၢ်လုၢ်လၢအမ့ၢ်ဒၣ်သိလၢတအိၣ်ဒီး အပူၤလီၢ်ပူၤကျဲသ့ၣ်တဖၣ်အလီၢ်, ပစံးဝဲဒၣ်လၢတၢ်လီၤစီဆှံလၢပှၤလုၢ်တၢ်အဒိၣ်ဒၣ်လဲာ်, လဲၤနုာ်ဝဲဒၣ်သ့လီၤ တနံၣ်မးတဘျီ တနံၣ်မးတဘျီ, ပကထံၣ်ဘၣ်ဝဲဒၣ် လၢသိတၢ်လုၢ်လီၢ်အဂီၢ်န့ၣ် ပကစၢ်ခရံာ်အနီၢ်ကစၢ်ဒၣ်ဝဲလဲၤနုာ်ဝဲ, ဒီးလုၢ်ထီၣ်ဝဲဒၣ်အသး, ဒီးဟ့ၣ်ပှၤတၢ်အပှ့ၤဒိၣ်ကတၢၢ်လၢတလိၣ်ပ update အီၤနီတဘျီဘၣ်ဒီးလၢထီၣ်ပှဲၤထီၣ်ဒၣ်တဲဒၣ်, တဘျီဒီးန့ၢ်ဘၣ်တၢ်ပူၤဖျဲးလီၤထူလီၤယိာ်လီၤ. ပမ့ၢ်ကွၢ်လၢကလီၤဝါလံာ်စီဆှံန့ၣ် ကွဲးဒၣ် once for all အဃိန့ၣ် တဂီၤညါအံၤ ပအဲၣ်ဒိးဒုးသ့ၣ်နီၣ်ထီၣ်က့ၤ ကစၢ်အတၢ်မၤန့ၢ်ပှၤတၢ်လုၢ်ဒိၣ်ပှ့ၤဒိၣ်ကတၢၢ် လၢတဘျီ ဒီးပဒိးန့ၢ်တၢ်ထူၣ်ဖျဲးလီၤထူလီၤယိာ်လီၤ. ယဆံးဒံးအခါ ပတံၤသရၣ်ဒိၣ်အဟ့ တဲတၢ်တသးပ့ၤနီၣ်နီတဘျီဘၣ် အိၣ်ဝဲဒၣ်တခါ, စီၤပၤတဂၤန့ၣ် အဝဲဒၣ်အိၣ်ဒီးအထံအကီၢ်ပူၤ တၢ်မလၤလုၢ်ဒိၣ်ပှ့ၤဒိၣ်ဝဲဒၣ်လၢပီၣ်လဲၣ်အသးကံၢ်ပူၤလၢအခံဒးတဖျၢၣ်န့ၣ်, စီၤပၤတဂၤန့ၣ် တဲဝဲဒၣ်ထံဖိကီၢ်ဖိသ့ၣ်တဖၣ်, ပှၤလၢအလဲၤဒီးဟံးန့ၢ်ယၤ လၢာ်လၢအိၣ်လၢပီၣ်လဲၣ်အသးကံၢ်ပူၤအံၤန့ၣ်န့ၣ်, ယကဟ့ၣ်မၤလၤကပီၤအီၤ လၢတၢ်လုၢ်ဒိၣ်ပှ့ၤဒိၣ်ကတၢၢ် လၢအကြၢးဒီးစီၤပၤတၢ်ဟ့ၣ်လီၤ. ဖဲန့ၣ်န့ၣ် ပှၤကိးဂၤဒဲးအဲၣ်ဒိးဟံးန့ၢ်ဝဲဒၣ်စီၤပၤ လၢတၢ်လုၢ်ဒိၣ်ပှ့ၤဒိၣ်ကတၢၢ်အံၤလီၤ. ဘၣ်ဆၣ်ခီဖျိလၢထံယီၢ်ဝဲဒၣ်လၢပီၣ်လဲၣ်အသးကံၢ်ပူၤအဃိန့ၣ် မတၤမးလဲၤလီၤလၢတၢ်ဖီလာ်တန့ၢ်နီတဂၤဘၣ်. ဘၣ်ဆၣ်လၢထံကီၢ်တဘ့ၣ်န့ၣ်အပူၤန့ၣ် ပှၤဒီဖိပၢ်ခံဂၤ လၢအဝဲသ့ၣ်ယူၤထံန့ၣ် ဒီးမ့ၢ်ပှၤဒီဖိပၢ်ခံဂၤလၢအဲၣ်ဘၣ်ဝဲဒၣ်အစီၤပၤအဃိန့ၣ် အဝဲသ့ၣ်လဲၤယူၤကွၢ်ဝဲဒၣ် ဒ်လဲၣ်မးတန့ၢ်ဘၣ်. လၢခံကတၢၢ်အပၢ်န့ၣ်တဲအဖိခွါ ဖိခွါဧၢ, ပဝဲအကျါတဂၤဂၤဒ်န့ၣ် ပကဘၣ်ညိကွံာ်ပသးလၢစီၤပၤအဂီၢ်လီၤ. အဃိန့ၣ် အဖိခွါတဲဒၣ် အပၢ်ဧၢ, မ့ၢ်စံးဒ်န့ၣ်န့ၣ် ယကလဲၤယူၤလီၤတုၤလၢထံခံဒး, ဘၣ်ဆၣ်ခီဖျိလၢထံယီၢ်ဝဲဒၣ်အဃိန့ၣ် ယကဟံးန့ၢ်ဝဲဒၣ် တၢ်မလၤလုၢ်ဒိၣ်ပှ့ၤဒိၣ်တဖျၢၣ်အံၤဒီး ယကဟဲက့ၤထီၣ်, ဘၣ်ဆၣ်တၢ်ဖီခိၣ်ဒုးယဟဲက့ၤထီၣ်တတုၤလၢၤဘၣ်. ဖဲနဆိကမိၣ်လၢယဟဲက့ၤထီၣ်လံန့ၣ် ယူၤလီၤ, ဒီးဟဲအိၣ်ယၤလၢတၢ်ဖးဖီဒီးဟဲက့ၤစိာ်ထီၣ်က့ၤလၢာ်, မ့မ့ၢ်ယၤဒုး တမ့ၢ်ယဟဲက့ၤထီၣ်ကတုၤလၢၤဘၣ်. ဒီးပကထံၣ်ဘၣ်ဒ်အဝဲသ့ၣ်သ့ၣ်ဆၢဖးကတီၢ်လိာ်သးအသိးန့ၣ်, အဝဲသ့ၣ်မၤဝဲဒၣ်ဒ်န့ၣ်, ဒီးတုၤတၢ်ဆၢကတီၢ်ဘၣ်ဒီးပှၤကိးဂၤဒဲးသးခုဝဲဒၣ် လၢပှၤဒီဖိပၢ်ခံဂၤအံၤ မၤန့ၢ်နံၤဝဲဒၣ် စီၤပၤလၢတၢ်မလၤလုၢ်ဒိၣ်ပှ့ၤဒိၣ်လၢပှၤကိးဂၤဒဲး မၤဝဲဒၣ်တသ့ဘၣ်အံၤ န့ၢ်လံန့ၣ်လီၤ. ဘၣ်ဆၣ်ပၢ်တဂၤအံၤ ဟ့ၣ်ဝဲဒၣ်အဖိ ဟ့ၣ်ဝဲဒၣ်စီၤပၤလၢတၢ်မလၤလုၢ်ဒိၣ်ပှ့ၤဒိၣ်ကတၢၢ်အံၤတဖျၢၣ်ဒီး တဲဝဲဒၣ်လၢအဝဲအံၤအဂီၢ် ယဖိခွါလုၢ်ထီၣ်အသးလၢနဂီၢ်န့ၣ်လီၤ. ယတသးပ့ၤနီၣ်နီတဘျီ ပသရၣ်ဒိၣ်တၢ်စူးကွံာ်အသးလံ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်စ့ၢ်ကီး တၢ်လုၢ်ဒိၣ်ပှ့ၤဒိၣ်ကတၢၢ် လၢပအဲၣ်အီၤ လၢပတၢ်န့ၣ် ပပာ်ကဲအီၤ ပယူးယီၣ်အီၤ မ့မ့ၢ်တၢ်အပီးအလီဆိုရင် ပဝဲသ့ၣ်တဖၣ်ပပာ်အီၤ ပကတီၤအီၤဒိၣ်မး, မ့မ့ၢ်ပတၢ်ပီးတၢ်လီန့ၣ် ယသ့ၣ်နီၣ်ထီၣ်မၤကတနံၤ ပသရၣ်တဂၤ အဝဲဒၣ်ဟဲကူစါဝဲဒၣ် ပှၤဆါတဂၤဒီး ဆဲးလီၤဝဲဒၣ် phone တဲဝဲဒၣ်သရၣ်ဧၢ, နဃုန့ၢ်ယၤ cycle တခိၣ်ကသ့ဧါ, မ့ၢ်လၢယဖိမုၣ်ကဘၣ်က့ၤထီၣ်ကၠိအဃိ ယကဘၣ်က့ၤအိၣ်အီၤန့ၣ်လီၤ. ဒီးယဆိကမိၣ် ယဲယပှ့ၤဃာ် cycle ဖိသီသံၣ်ဘှဲဖိတခိၣ် အိၣ်ဒံးဒၣ်တလါထီၣ်တပှဲၤဒီး ယဒိးဒံးဒၣ်လွံၢ်ဘျီလီၤ. ဒီးယဆိကမိၣ်လၢယပူၤ မ့ၢ်ယကဘၣ်လဲၤဒိးလဲကီးန့ၢ်အီၤ မတၤအ motorcycle လဲၣ်, ယဲ cycle ယဒိးအိၣ်ဒံးဒၣ်လွံၢ်ဘျီဒီး ယတဟ့ၣ်ယဲၢ်ဘၣ်န့ၣ် တၢ်ယပာ်ဃာ်မးတနံၤနံၤလဲၤဖုလဲၣ်ဖုသွံအီၤန့ၣ်, ဘၣ်ဆၣ်လၢယခိၣ်နူာ်အပူၤန့ၣ် တၢ်မနုၤသိၣ်ဃီၣ်ယၤလဲၣ်န့ၣ်, စီၤဝံနၤသၣ် အဝဲဒၣ်လဲၤသိၣ်ဃီၣ်ဝဲဒၣ်စီၤဒၤဝံးဖဲအမၤကမၣ်တၢ်န့ၣ်, တဲဝဲဒၣ်ဒ်အံၤ, လၢဝ့ၢ်တဝ့ၢ်ပူၤန့ၣ် ပှၤထူးပှၤတီၤအိၣ်ဒီးအသိသးကယၤတဖၣ်လီၤ. ဘၣ်ဆၣ်ဖဲအပှၤတမှံၤဟဲန့ၣ် လဲၤဟံးန့ၢ်န့ၢ်ဝဲဒၣ်အပှၤဖှီၣ်ဖိယာ်ဖိအသိဖိလၢ ကဲတံၤကဲသကိးဒီး ဒီးအီၣ်ဝဲဒီးအီၣ်ခွါတဘ့ၣ်ဃီဒၣ်ဒီးအီၣ်ဒၣ်လဲာ်န့ၣ်, အဝဲဒၣ်လဲၤဟံးဒီးလုၢ်အီၣ်ဝဲဒၣ်. ဖဲန့ၣ်စီၤပၤဒၤဝံးနၢ်ဟူဝဲဒၣ်တၢ်ဂ့ၢ်တခါအံၤဒီးသးဒိၣ်တၢ်, ပှၤဒ်စၤတဂၤတဘၣ်အိၣ်လၢယထံယကီၢ်ဘၣ်. ဖဲန့ၣ်ဝံနၤသၣ်တဲအီၤ အအံၤမ့ၢ်ဒၣ်နၤလီၤစီၤပၤဧၢ, အဃိသတးန့ၣ် ယတဆိကမိၣ်တၢ်နီတမံၤလၢၤဘၣ်. ယတဲအီၤသရၣ်ဧၢ, နဟဲဟံးသ့လံ, တဲနဃုဘၣ်ယၤမ့ၢ်အိၣ်ဒၣ်ယတၢ်လီၤ. ဒီးအဝဲဒၣ်ဟဲကွၢ်ဝဲဒၣ်ဘျီ တဲဝဲဒၣ်အိၣ်ဖျဲၣ်အံၤတဲအံၤလီၤ, ဒ်သရၣ်နတၢ်သီနၤလဲၣ်, အိၣ်လီၤအံၤတခိၣ်လီၤ, နဒိးကတီၢ်နံၤခွါနီၤ, ဘၣ်သုဒိးနံၤခွါတၢ်လၢဘှဲၣ်ဖီခိၣ် နကက့ၤလၢခိဒံးထဲဘှဲၣ်. ဖဲန့ၣ်ယကွၢ်ဝဲဒၣ်ဟးထီၣ်ဝဲဒၣ်အီၤ, ဟးထီၣ်ဝဲဒၣ် ယကွၢ်ဆိအီၤ, တနံၤညါအံၤ ပဝဲပတၢ်ပီးတၢ်လီဖိအသီလၢပအဲၣ်အီၤဒၣ်လဲာ်န့ၣ်, တနံၤညါအံၤ တုၤပကဟ့ၣ်ဝဲဒၣ်လၢပှၤဂၤန့ၣ်, ပဝဲသ့ၣ်တဖၣ် ပလီကီအီၤ ဒီးဖျါလၢမၤသးပသးန့ၣ်တမျိုးဖိ. ဘၣ်ဆၣ်တနံၤညါအံၤမ့ၢ် လၢပဝဲသ့ၣ်တဖၣ်ပဂီၢ် ပကစၢ်ခရံာ် အဝဲဒၣ်တမ့ၢ်ပှၤပတီၢ်မုၢ်ဘၣ်, တမ့ၢ်တၢ်ပီးတၢ်လီဘၣ်, မ့ၢ်ဝဲဒၣ်ကစၢ်ယွၤတဂၤ လၢလုၢ်ထီၣ်အသးလၢနၤဒီးယၤလၢပမ့ၢ်ပှၤတၢ်ဒဲးဘးဖိအဆၢကတီၢ်ဒၣ်လဲာ်, လုၢ်ထီၣ်အသးန့ၣ် ယက့ၤဆိကမိၣ်က့ၤဒီးကစၢ်သိၣ်လိယၤ, မ့ၢ်ယလုၢ်ထီၣ်ယသးဒီးယသွံၣ်ဂၤအသးဒီးယပှ့ၤက့ၤနၤလၢတၢ်အထူအယိာ်အံၤန့ၣ် မ့ၢ်တၢ်ကစီဒီလၢတနံၤညါအံၤနအိၣ်မူလၢယဂီၢ်လံဧါ. အဃိတနံၤညါအံၤ ပဝဲသ့ၣ်တဖၣ် တၢ်အလုၢ်ဒိၣ်ပှ့ၤဒိၣ်ကတၢၢ်လၢအိၣ်ဒီးပှၤ လၢအမ့ၢ်ဝဲဒၣ်ကစၢ်ယွၤ အတၢ်လုၢ်ထီၣ်အသးလၢပဂီၢ်လၢပစံးဝဲဒၣ် ခရံာ်အသွံၣ်အံၤလၢမ့ၢ်ဒၣ်တဘျီလီၤတလိၣ်န update တလိၣ်နသက်တမ်းတိုးအီၤဘၣ်အံၤ မ့ၢ်တနံၤညါအံၤ လၢအဝဲဒၣ်အဂီၢ် မ့ၢ်နဒုးသးမံအီၤ လၢနတၢ်အိၣ်မူကစီဒီဧါ. တနံၤညါအံၤ လၢခရံာ်တၢ်အိၣ်ဖှိၣ်အပူၤ, တနံၤညါအံၤလၢပဝဲပတၢ်လဲၤတၢ်က့ၤအပူၤ, မ့ၢ်ကစၢ်ယွၤထံၣ်ပှၤဒ်တနံၤညါအံၤ တၢ်လုၢ်ဒိၣ်ပှ့ၤဒိၣ်တခါလၢအဂီၢ်အသိးန့ၣ်, တနံၤညါအံၤလၢပဝဲသ့ၣ်တဖၣ်ပတၢ်ထံၣ် ပကစၢ်အတၢ်လုၢ်ထီၣ်အံၤန့ၣ် မ့ၢ်တၢ်လုၢ်ဒိၣ်ပှ့ၤဒိၣ်ကတၢၢ်တခါကစီဒီဧါ. အအံၤမ့ၢ်တၢ်လၢယလဲၤခီဖျိဘၣ် လၢတနံၤညါအံၤတၢ်လၢပပာ်လုၢ်ပာ်ပှ့ၤအီၤန့ၣ်, တနံၤညါအံၤ မ့ၢ်တၢ်တခါလၢပအဲၣ်အီၤအသိးန့ၣ်, ယွၤအတၢ်လုၢ်ပာ်လုၢ်ပာ်ပှ့ၤဝဲဒၣ် အတၢ်ပှ့ၤက့ၤအံၤန့ၣ်, တနံၤညါအံၤပကြၢးဆိကမိၣ်က့ၤအီၤန့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ်လၢပပၢၤလီၤ, ပဝဲသ့ၣ်တဖၣ်လၢပဟဲက့ၤလၢတၢ်မၤကိးဘျီဒဲးန့ၣ် ပမ့ၢ်ဆိကမိၣ်တၢ်အီၣ်တၢ်အီအဂ့ၢ်, ပမ့ၢ်ဆိကမိၣ်တၢ်ဖံးတၢ်မၤအဂ့ၢ်န့ၣ်, ဟ့ၣ်က့ၤ နီၣ်ဂံၢ်တၢလၢနီၣ်ဂံၢ်တၢလၢမ့ၢ်ကစၢ်ယွၤအဂီၢ်န့ၣ်တက့ၢ်. ပဝဲပလဲၤထီၣ်လံာ်စီဆှံကၠိခါ, ပှၤသိၣ်လိပှၤတၢ်ဂ့ၢ်ဖိဝဲဒၣ်တခါ, No Bible, no breakfast. တချုးလၢနအီၣ်ဒံးတၢ်လၢနီၢ်ခိအဂီၢ်န့ၣ်, တနံၤညါအံၤအီၣ်နီၢ်သးတၢ်အီၣ်. သရၣ်ဖးဒိၣ် Billy Graham ဖဲအသးပှၢ်ပှၤသံကွၢ်အီၤ, သရၣ်ဧၢ, မ့ၢ်နအဲၣ်ဒိးပီၢ်ယၢ်လီၤက့ၤနသးလၢနသးပှၢ်ဆၢကတီၢ်လၢတၢ်လၢနမၤအီၤတမံၤမံၤဧါ. အဝဲဒၣ်စံးဝဲဒၣ်မ့ၢ်, ယအဲၣ်ဒိးပီၢ်ယၢ်လီၤယသး ယကြၢးဖးလံာ်စီဆှံအါန့ၢ်ဒံးအခဲအံၤန့ၣ်လီၤ. ဖဲန့ၣ်အခါန့ၣ် အဝဲသးအိၣ် 80 ဘျဲၣ် နံၣ်လီၤလၢ 90 လံ, ဖးလံာ်စီဆှံကတၢၢ်အဂီၢ် 400 ဘျဲၣ်လံ. ဘၣ်ဆၣ်တဲဝဲဒၣ်, ယကြၢးဖးလံာ်စီဆှံ အါန့ၢ်ဒံးအခဲအံၤန့ၣ်လီၤ. အဃိန့ၣ် တနံၤညါအံၤတၢ်လၢယအဲၣ်ဒိးဒုးသ့ၣ်နီၣ်ထီၣ်က့ၤ တၢ်ဂ့ၢ်ဖိဖုဖုဖိဖုဖုဖိလီၤ. ဘၣ်ဆၣ်တနံၤညါအံၤ နလဲၤပတာ်အီၤတသ့ဘၣ်, ယလဲၤပတာ်အီၤတသ့ဘၣ်လၢပကဘၣ်ပာ်လုၢ်ပာ်ပှ့ၤက့ၤအီၤ လၢခရံာ်အသွံၣ်အံၤအပူၤန့ၣ်လီၤ. တၢ်ဂ့ၢ်တၢတခါ လၢပကမၤလိဒီးပာ်လုၢ်ပာ်ပှ့ၤက့ၤအီၤ, ပကစၢ်ခရံာ်အတၢ်လုၢ်ထီၣ်အသးလၢတနံၤညါအံၤ once for all တဘျီလီၤ. ဘၣ်ဆၣ်လၢလီၤဝဲဒၣ်လၢပှၤကိးဂၤဒဲးအဂီၢ်န့ၣ် မ့ၢ်ဝဲဒၣ် propitiation, propitiation လၢအမ့ၢ်ဝဲဒၣ်တၢ်ဒိးတၢ်သးကညီၤဆူယွၤန့ၣ်လီၤ. ပမ့ၢ်ကွၢ် တၢ်ကတိၤဖိလၢအမ့ၢ်ဒၣ် to remove God's righteous wrath အခီပညီန့ၣ် တနံၤညါအံၤန့ၣ် ပကစၢ်ယွၤန့ၣ် မ့ၢ်ကစၢ်ယွၤလၢအဲၣ်တၢ်တီတၢ်လိၤအဃိဒီး တနံၤညါအံၤ ပဝဲပမၤကမၣ်တၢ်အံၤန့ၣ် တၢ်တီတၢ်လိၤအတၢ်စံၣ်ညီၣ်ဒုးကအိၣ်ဝဲဒၣ်လီၤ. တၢ်တီတၢ်လိၤအတၢ်စံၣ်ညီၣ်လၢကစၢ်ယွၤအံၤကအိၣ်ဝဲဒၣ်လီၤ. ဘၣ်ဆၣ်လၢတၢ်သ့ၣ်တဖၣ်အံၤအဂီၢ်န့ၣ် ပကစၢ်ခရံာ် အဝဲဒၣ်အသွံၣ်ဂၢ်လီၤအသးဝဲဒၣ် လၢပဝဲကိးဂၤဒဲးအဂီၢ်န့ၣ် မ့ၢ်ဝဲဒၣ်တၢ်ဒိးတၢ်သးကညီၤဆူကစၢ်ယွၤအဃိန့ၣ် တနံၤညါအံၤခီဖျိလၢခရံာ်အသွံၣ်အဃိ လံာ်ရိမ့ၤအဆၢဒိၣ် 3 အဆၢဖိ 25 အဝဲဒုးသ့ၣ်နီၣ်လီၤတံၢ်က့ၤနၤဒီးယၤလၢပအိၣ်မူဘၣ်အံၤ လၢပကမ့ၢ်ပှၤလၢအသ့ၣ်ညါက့ၤဝဲဒၣ် တၢ်ဂ့ၢ်အံၤ ရိမ့ၤ 3:25 န့ၣ် စံးဝဲဒၣ်ဒ်လဲၣ်. ယွၤပာ်ဖျါထီၣ်အီၤလၢတၢ်လုၢ်, လၢတၢ်နာ်အသွံၣ်အဃိ, ဒ်သိးအကဒုးနဲၣ်အတၢ်တီတၢ်လိၤလၢတၢ်လဲၤကပာ်တၢ်ဒဲးဘးလၢပှၤမၤတ့ၢ်ဝဲဖဲယွၤဝံသးစူၤတၢ်အတီၢ်ပူၤ. တနံၤညါအံၤ တၢ်လၢပဝဲသ့ၣ်တဖၣ် ပကဘၣ်တူၢ်ဘၣ်လၢမ့ၢ်တၢ်ဒဲးဘးအတၢ်စံၣ်ညီၣ် ခီဖျိလၢတၢ်တီတၢ်လိၤကစၢ်အံၤန့ၣ်, ခီဖျိလၢခရံာ်အသွံၣ်ဂၢ်လီၤအသးအဃိ ဒိးက့ၤတၢ်သးကညီၤလၢကစၢ်ယွၤ, ဒီးပဝဲသ့ၣ်တဖၣ်ဘၣ်တၢ်ပျၢ်ကွံာ်ပတၢ်ကမၣ်, ဒီးဘၣ်တၢ်ဝံသးစူၤပှၤခီဖျိလၢခရံာ်အသွံၣ်ဂၢ်လီၤအသးန့ၣ်လီၤ. တနံၤညါအံၤ တၢ်ဆိၣ်ဂ့ၤအတြဲၤ အိးထီၣ်က့ၤအသးခီဖျိလၢခရံာ်အသွံၣ်ယွၤလီၤအသးန့ၣ်လီၤ. ပှၤတၢ်ဒဲးဘးဖိတဂၤအသိး ပဘၣ်လဲၤခီဖျိဝဲဒၣ်တၢ်သူၣ်သပှီၤခဲလၢာ်န့ၣ်, တနံၤညါအံၤ ပကစၢ်ခရံာ် တူၢ်န့ၢ်တၢ်လၢကယဲၢ်ပတၢ်ဒဲးဘးဒီးအဘူးအလဲန့ၣ် ဟ့ၣ်က့ၤန့ၢ်ပဝဲသ့ၣ်တဖၣ်ခဲလၢာ်လံအဃိန့ၣ် တနံၤညါအံၤ ခရံာ်ဒိးတၢ်သးကညီၤလၢပကစၢ်တၢ်စံၣ်ညီၣ်ဝံၤလံအဃိန့ၣ်, တနံၤညါအံၤ ပဝဲသ့ၣ်တဖၣ် ပထူၣ်ဖျဲးထီၣ်က့ၤလံန့ၣ် မ့ၢ်ပပာ်အီၤလၢအမ့ၢ်ဝဲဒၣ် တၢ်လုၢ်ဒိၣ်ပှ့ၤဒိၣ်ကတၢၢ်လၢပအဲၣ်အီၤအကျါတခါ မဟါကတနံၤ ပလဲၤဘါယွၤလၢပသရၣ်ဒိၣ်ဟံၣ်, ပလဲၤဘါယွၤဝံၤမတၤမးတဟဲက့ၤဘၣ်. တၢ်ဘါယွၤဝံၤန့ၣ် အါတက့ၢ်ဘါယွၤဝံၤဟဲက့ၤလီၤ, အက့ၤမတၤမးတဟဲက့ၤ, သရၣ်တဲက့ၤဒံးတဂ့ၤ, ပှၤဖီၣ်စဲးကၢး, ဒီးပှၤဖီၣ်စဲးကၢးဒီး ပတၢ်ပာ်မီၢ်န့ၣ် mask ပာ်မီၢ်န့ၣ် ခိၣ်ဖျီၣ်ပာ်မီၢ်န့ၣ် စဲးကၢးဒီးအသီလီၤမီၢ်န့ၣ် ပာ်မီၢ်ခဲလၢာ်ခဲဆ့န့ၣ် တဲဝဲဒၣ် အဝဲသ့ၣ်မ့ၢ်တၢ်နၤန့ၣ် အိၣ်ဒၣ်လၢအစုပူၤခဲလၢာ်ခဲဆ့လီၤ. တဘျီဘျီန့ၣ် တုၤဒၣ်လဲာ်တဲ နစဲးကၢးဘၣ်အဲၣ်လၢကပံာ်အဃိသတးန့ၣ် နဘၣ်ဟ့ၣ်တိၢ်ဒီး စဲးကၢးတဘၣ်အဲၣ်လၢကပံာ်မ့ၢ်နဘၣ်ယီၤဃာ်အီၤဧါ, ဆိၣ်ဂ့ၤဆိကမိၣ်လီၤ. တဘျီဘျီ တုၤနအိၣ်လၢတၢ်ဒဲးဘးအစုပူၤလံန့ၣ် တနံၤညါအံၤန့ၣ် ကွၢ်ဖဲတၢ်မိၣ်မၤသး အဝဲဒၣ်မၤနၤသ့လီၤ. ဘၣ်ဆၣ်တနံၤအံၤ ဒ်သိးမၤနၤတသ့အဂီၢ်န့ၣ် ကစၢ်ခရံာ် အဝဲဒၣ်ဂၢ်လီၤအသး သွံၣ်စီဆှံလၢမ့ၢ်ဒၣ်ယွၤသွံၣ်လၢမတၤအဂီၢ်လဲၣ်, လၢနဂီၢ်န့ၣ်လီၤ. တၢ်ဂ့ၢ်ခံခါတခါလၢပတကြၢးသးပ့ၤနီၣ်ဒီးပာ်လုၢ်ပာ်ပှ့ၤအီၤန့ၣ်မ့ၢ်ဒၣ် justification လၢမ့ၢ်ဒၣ်တၢ်ဃူလိာ်ဖိးလိာ်ဒီးကစၢ်ယွၤလီၤ. ပမ့ၢ်ကွၢ်ဝဲဒၣ်ပကစၢ်ခရံာ်တၢ်မၤတၢ်အံၤန့ၣ်မ့ၢ်ဒၣ် to enlarge God's full acceptance မ့ၢ်ဝဲဒၣ်တၢ်လၢမၤလဲၢ်ထီၣ်က့ၤဝဲဒၣ် ကစၢ်အတၢ်တူၢ်လိာ်ပှၤကသ့အါထီၣ်အဂီၢ်န့ၣ်လီၤ. အဃိန့ၣ် လံာ်ရိမ့ၤလီၤ အဆၢဒိၣ် 5 ဆၢဖိ 9 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်, တဲဝဲဒၣ်ဒ် မ့ၢ်ပဘၣ်တၢ်ပာ်တီပာ်လိၤပှၤလၢတၢ်သွံၣ်ဝံၤဒီး, တနံၤညါအံၤ ပတမ့ၢ်ပှၤနးစိလၢၤဘၣ်. ပမ့ၢ်ပှၤသ့ၣ်တဖၣ်လၢတၢ်ပာ်တီပာ်လိၤပှၤခီဖျိလၢခရံာ်အသွံၣ်ဝံၤဒီး, ပကဘၣ်တၢ်အုၣ်က့ၤခီၣ်က့ၤပှၤလၢတၢ်သးထီၣ် လၢအဝဲဒၣ်အဃိအါန့ၢ်အန့ၣ်တက့ၢ်ဒိၣ်မးလီၤ. အဃိသတး တနံၤညါအံၤန့ၣ် without Jesus မ့တမ့ၢ်လၢကစၢ်ခရံာ် အတၢ်လုၢ်ထီၣ်အသးလၢပဂီၢ်အံၤဘၣ်ဒီး, တနံၤညါအံၤ ပကိးဒီးကစၢ်ယွၤလၢပၢ် အဘၣ်တသ့လ့ၤတက့ၢ်ဘၣ်. အဃိတၢ်ခွဲးတၢ်ယာ်ဖးဒိၣ်အံၤန့ၣ် ပအိၣ်က့ၤဒီးကစၢ်ယွၤအံၤသ့ဝဲဒၣ်, မ့ၢ်လၢပမ့ၢ်က့ၤပှၤလၢဘၣ်တၢ်ပာ်တီပာ်လိၤပှၤခီဖျိခရံာ်အသွံၣ်အဃိန့ၣ်လီၤ. ကစၢ်ယွၤ ထောက်ခံပှၤလၢခရံာ်အသွံၣ်အဃိ လၢပမ့ၢ်ပှၤတီပှၤလိၤလံန့ၣ်လီၤ. အအံၤစ့ၢ်ကီး မ့ၢ်နပာ်အီၤလၢမ့ၢ်တၢ်လုၢ်ဒိၣ်ပှ့ၤဒိၣ်ကတၢၢ်လၢနဂီၢ်ကစီဒီဧါ. တၢ်ဂ့ၢ်သၢခါတခါလၢအိၣ်လၢပှၤလၢကစၢ်ခရံာ်အသွံၣ်ပူၤန့ၣ်မ့ၢ်ဒၣ် redemption လၢမ့ၢ်ဒၣ်တၢ်ပှ့ၤက့ၤ လီၤလီၤဆီဆီ အဖိအလံၤလၢအမ့ၢ်စံးတၢ်ဘၣ်တ့န့ၣ်လီၤ. တၢ်ဂ့ၢ်တခါအံၤန့ၣ်မ့ၢ်ဒၣ် to purchase our true freedom ဒ်သိးပကမၤန့ၢ်က့ၤဝဲဒၣ်တၢ်သဘျ့အစ့း, ပမ့ၢ်တဲဝဲဒၣ်လၢပယီၤကျိာ်န့ၣ် တၢ်သဘျ့လၢအဘၣ်နီၢ်နီၢ် ခီဖျိလၢပကစၢ်ခရံာ်ဟ့ၣ်ပှၤ, တနံၤညါအံၤတမ့ၢ်ပှၤကညီဟ့ၣ်ပှၤ, ပှၤကညီန့ၣ် ထိလဲၤမးလၢတၢ်မဲာ်ညါလၢလီၢ်ခံဒုးဒီးအသး, လၢမဲာ်ညါန့ၣ်မၤတၢ်သဘျ့, လၢလီၢ်ခံန့ၣ်ဒုးဒီးအသးအဃိသရၣ် Billy Graham တဲဝဲဒၣ်ဒ်အံၤ, တဲဝဲဒၣ်မုၢ်မဆါတနံၤန့ၣ် ဟီၣ်ခိၣ်တမုာ်န့ၣ် မ့ၢ်ဒၣ်လၢပှၤကညီသ့ၣ်တဖၣ်အံၤ ထိဝဲဒၣ် စုမုၢ်ကျၢၢ်လၢခံဆ့ၣ်နီၤခိၣ်ဒီးပာ်ကစၢ်ယွၤလၢတၢ်ကပၤလီၤ. အဝဲတၢ်ကတိၤဒ်လၢယီၢ်မးလီၤ. တဲဝဲဒၣ် ကြၢးမ့ၢ်ဝဲဒၣ် တချုးထိဝဲဒၣ်စုမုၢ်ကျၢၢ်န့ၣ် ကဲပကဘါသကိးယွၤ ဒီးမၤသကိးတၢ်အၢၣ်လီၤလၢကစၢ်ယွၤ, ဘၣ်ဆၣ်အဝဲသ့ၣ်တဖၣ် ပကထံၣ်ဘၣ်ထံကီၢ်ခိၣ်နၢ်သ့ၣ်တဖၣ်န့ၣ် အိၣ်ဒၣ်ထိဒၣ်စုမုၢ်ကျၢၢ်, မ့မ့ၢ်တၢ်ပာ်တၢ်ကစၢ်ယွၤလၢတၢ်ချၢအဃိတၢ်ဃူတၢ်ဖိး လၢပှၤသူၣ်ထီၣ်ခံ ပတထံၣ်အကျၢၤနီတခါဒံးဘၣ်, အိၣ်မီကိတၢ်အ့ၣ်လိာ်ဆိးက့လိာ်က့ၤလိာ်အသးန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် အဝဲဒၣ်ဒုးသ့ၣ်နီၣ်ထီၣ်က့ၤပှၤ လၢမ့ၢ်ဒၣ်ယွၤတၢ်ပှ့ၤက့ၤပှၤအံၤန့ၣ် မ့ၢ်ဒၣ်ဒ်သိးပကမ့ၢ်ဒၣ် true freedom အဃိန့ၣ် လံာ်အ့းဖ့းစူးအဆၢဒိၣ် 1 လၢပကဘၣ်မ့ၢ်ဖိသ့ၣ်တဖၣ် လၢဒိးသန့ၤအသးလၢတၢ်ဂ့ၢ်ဒ်လဲၣ်န့ၣ် ပကကွၢ်အ့းဖ့းစူး 1 အဆၢဖိ 7 န့ၣ် လံာ်စီဆှံတဲဝဲဒၣ်ဒ်အံၤ, လၢအဝဲဒၣ်အပူၤ ပအိၣ်ဒီးတၢ်ပှ့ၤက့ၤလၢအသွံၣ်, တၢ်ပျၢ်ပတၢ်ကမၣ် ဒ်အဘျုးထူးအဖှိၣ်တီၤအသိး, တနံၤညါအံၤမ့ၢ် တၢ်ကတိၤလၢသူဃာ်ဝဲဒၣ် ဒ်အဘျုးထူးအဖှိၣ်တီၤအသိးန့ၣ်လီၤ. အခီပညီန့ၣ် တနံၤအံၤတၢ်အမ့ၢ်တၢ်နီၢ်နီၢ်လၢကစၢ်ခရံာ်ဟ့ၣ်နၤလၢကီး တၢ်ဘၣ်ထွဲဒီးကစၢ်ယွၤ true freedom ကိးဆၢကိးကတီၢ်ဒဲးအံၤလၢပှၤကညီဟ့ၣ်တသ့န့ၣ် ကစၢ်ခရံာ်အနီၢ်ကစၢ်ဒၣ်ဝဲဒၣ် ဟ့ၣ်ဝဲဒၣ်ပှၤန့ၣ်လီၤ. အဃိန့ၣ် တနံၤညါအံၤ နီၢ်သးလၢအကဲတ့ၢ်လံတၢ်ဒဲးဘးအကုၢ် ပကိးလၢ ဝိညာဉ်သုံ့ပန်း တနံၤညါအံၤ မ့ၢ်တၢ်တခါလၢကစၢ်ယွၤဟ့ၣ်က့ၤအီၤ လၢကကဲထီၣ်က့ၤဝဲဒၣ် သးတမံၤဃီဒီးခရံာ်န့ၣ် မ့ၢ်ပပာ်လုၢ်ပာ်ပှ့ၤအီၤကစီဒီဧါ. ကလီးစဲ 2 13, 14, 15 မးပိာ်လီၤတံၢ်, အဃိတနံၤညါအံၤ ပတတဲတၢ်ဂၤဘၣ်, မ့ၢ်ပဖးလိၣ်န့ၢ်သကိးတၢ်ပသးလၢကစၢ်ယွၤအတၢ်အၢၣ်လီၤအီလီၤလီၤ. ကလီးစဲ 2 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်, ယကဖးပျးန့ၣ်လီၤ. ဒီးသုဝဲသ့ၣ်လၢအဘၣ်တၢ်သံလၢတၢ်လီၤကမၣ်အပူၤ, ဒီးလၢသုဖံးသုညၣ်တဘၣ်ဘၣ်တၢ်ကူးတရံးဘၣ်အပူၤအံၤ, အဝဲဒၣ်မၤမူထီၣ်ဃုာ်ဒီးအီၤဒီးပျၢ်ကွံာ်သုတၢ်ကမၣ်ခဲလၢာ်လီၤ. တၢ်လၢဘၣ်သူၣ်ဘၣ်သးအသီတဖျၢၣ်ကဟဲလီၤ. ဒီးတရူးကွံာ်တၢ်ထီဒါပှၤ တနံၤညါအံၤဝဲတရူးကွံာ်တၢ်ထီဒါပှၤန့ၣ် အဲၣ်ဒိးတဲမလဲၣ်, ထုးကွံာ်ဝဲဒၣ် ပတၢ်စံၣ်စိၤလၢအမ့ၢ်ပှၤတၢ်ဒဲးဘးဖိ, ထုးကွံာ်ဝဲဒၣ် ပတၢ်တဂ့ၤတဝါသ့ၣ်တဖၣ်လၢ တၢ်အိၣ်မူဆူညါလၢပလဲၤသကိးတၢ်ဒီးတကးဒံးဘၣ်. မ့မ့ၢ်တခီ ပထူၣ်ဖျဲးထီၣ်က့ၤလၢတၢ်သိၣ်တၢ်သီအဖီလာ် ခီဖျိလၢပစူၢ်က့ၤနာ်က့ၤခရံာ်အံၤန့ၣ်လီၤ. မုၢ်မး မုၢ်မး လၢတဲဒၣ်တရူးကွံာ် ပှၤလၢတၢ်အၢ, ဒီးပကထံၣ်ဘၣ် 15 န့ၣ်တဲဒၣ် ဂုာ်န့ၢ်ဆူၣ်တၢ်အဒိၣ်အခိၣ်, တၢ်တခါန့ၣ်ဖးဖုမ့ၢ်စံၣ်နနၢ်တပၢၢ်, ဘၣ်ဆၣ်ခ့ခါတလီၢ်န့ၣ်တဲလဲၣ်, အဝဲဒၣ်ဂုာ်န့ၢ်ဆူၣ်က့ၤပှၤလၢထူၣ်စုညါအလိၤနၤဧၢ. တနံၤညါအံၤ, ဒီးခရံာ်တၢ်သံလၢထူၣ်စုညါအလိၤန့ၣ် ပျးဝဲဒၣ်, တနံၤညါအံၤ အဒုၣ်ဒါမုၣ်ကီၤလံၢ်, ယမၤနၢၤက့ၤ ယပှၤလၢယဂုာ်က့ၤအီၤဒီးယလုၢ်ထီၣ်တုၤဆူညါအံၤကွၢ်, မ့ၢ်ပှၤလၢယဂုာ်န့ၢ်က့ၤအီၤလၢထူၣ်စုညါအလိၤလံန့ၣ်လီၤ. အဃိတနံၤအံၤဖဲနကွၢ် ပကစၢ်ခရံာ်အထူၣ်စုညါန့ၣ်သ့ၣ်နီၣ်တဂ့ၤ တၢ်ဂုာ်က့ၤနၤ လၢထူၣ်စုညါအံၤအလိၤလၢအဝဲဒၣ်တူၢ်က့ၤတၢ်လၢနဂီၢ်န့ၣ်လီၤ. မၤက့ၤယသိၣ်လိဖိသၣ်တဂၤ ယတဲအီၤ ပတဲပအဲၣ်ကစၢ်ယွၤန့ၣ်လီၤ. ဘၣ်ဆၣ်တနံၤအံၤပတဟ့ၣ်အီၤတၢ်ဆၢကတီၢ်ဘၣ်, ဒီးပတဲပအဲၣ်ကစၢ်ယွၤလီၤ. ဘၣ်ဆၣ်ပတအဲၣ်အီၤထဲသိးပတၢ်အဲၣ်တီဘၣ်, ပလီၢ်ပသး, ပပာ် ပအိၣ်ကတဲာ်ကတီၤသးခဲအံၤန့ၣ် မ့ၢ်ဒ်လဲၣ်လၢပှၤလၢပအဲၣ်အီၤလၢဟီၣ်ခိၣ်အဂီၢ်လီၤ. ကစၢ်ယွၤအဂီၢ်တပာ်ဘၣ်ဆိကမိၣ်ကွၢ် အဝဲဒၣ်ယသိၣ်လိအမဲာ်ထံမဲာ်နိလီၤဘၣ်သး, အဝဲဒၣ်ထံၣ်ဝဲဒၣ်ကစၢ်ယွၤအတၢ်အဲၣ်နီၢ်နီၢ်န့ၣ်လီၤ. အဃိန့ၣ် အအံၤမ့ၢ်ဝဲဒၣ် ကစၢ်ခရံာ်တူၢ်သးလၢသ့ၣ်ဖျၢၣ်ထူၣ်စုညါ ဂုာ်န့ၢ်က့ၤပှၤလၢထူၣ်စုညါအလိၤလၢနဘၣ်ထီၣ်အံၤန့ၣ် အဝဲဒၣ်ပျၢ်က့ၤဝဲဒၣ် တနံၤညါအံၤအတၢ်အဲၣ်နီၢ်နီၢ်န့ၣ်လီၤ. တၢ်မ့ၢ်ဝဲဒၣ် forgiveness လၢအမ့ၢ်ဝဲဒၣ်တၢ်ပျၢ်ပတၢ်သရူးကမၣ်ခဲလၢာ်လီၤ. တနံၤညါအံၤတုၤပတဲတၢ်ပျၢ်တၢ်ကမၣ်မး, စီၤပ့းတရံးသူကွၢ်ဝဲဒၣ်ကစၢ်ခရံာ် ပှဲၤဘျီလဲၣ် ကစၢ်ခရံာ်တဲ 70 ဘျီတကးဒံးဘၣ် အဘျီ 70, တနံၤညါအံၤနဒီပုၢ်ဝဲၢ်မ့ၢ်ဃ့ကညးနၤသ့န့ၣ်ပျၢ် ဘၣ်ဆၣ်တနံၤညါအံၤ ပဝဲသ့ၣ်တဖၣ်ပတထီၣ်ဘးဘၣ်န့ၣ် မ့ၢ်ဝဲဒၣ် to restore အဝဲပတၢ်ကမၣ်အံၤ မၤသီထီၣ်က့ၤဝဲဒၣ် နတၢ်ဘၣ်ထွဲဒီးအီၤကဂ့ၤထီၣ်ဒ်အမ့ၢ်ဝဲဒၣ် တၢ်တမံဃီဒီးအီၤန့ၣ်လီၤ. အ့းဖ့းစူး အဆၢဒိၣ် 2 အဆၢဖိ 13 ပကကွၢ်ဝဲဒၣ်လၢလံာ်စီဆှံပူၤန့ၣ်လီၤ. ပကထံၣ် ပကကွၢ်ဝဲဒၣ်လၢလံာ်စီဆှံတၢ်ကွဲးလီၤ. လံာ်အ့းဖ့းစူး 2 အဆၢဖိ 13 န့ၣ် သိၣ်လိကဒီးပှၤ ဒီးမၤလီၤတံၢ်ကဒီးပဝဲသ့ၣ်တဖၣ် လၢတၢ်ဂ့ၢ်မနုၤလဲၣ်န့ၣ် ပကကွၢ် ဖဲအ့းဖ့းစူး 2 အဆၢဖိ 13 န့ၣ် တဲဝဲဒၣ်ဒ် မ့မ့ၢ်ခဲကနံၣ်အံၤ လၢယ့ၣ်ၡူးခရံာ်အပူၤန့ၣ် သုလၢအအိၣ်ယံၤတ့ၢ်ဝဲအံၤ အိၣ်ဘူးထီၣ်က့ၤလၢခရံာ်အသွံၣ်အဃိလီၤ. ဘုရားသခင်နဲ့ ချဉ်းကပ်ခွင့်ရသွားအောင် ဘုရားက လုပ်ပေးတာ ပှၤကညီမၤတသ့ဘၣ်. ဒ်သိးနသုဘူးနသးဒီးအီၤကသ့အဂီၢ်န့ၣ် တနံၤညါအံၤ ပဝဲလၢအိၣ်ယံၤတ့ၢ်သ့ၣ်တဖၣ်ဧၢ, ကစၢ်ယွၤမၤဘူးအသးဒီးနၤဒီးယၤဝံၤလံ. အိၣ်ယံၤလၢာ်လၢကစၢ်ယွၤအဂၢၢ်အချၢတဂ့ၤ, လၢတြဲၤခီၣ်ထံး ပှၤကညီဖိခွါဆၢထၢၣ်လံနီၤ, ဒိတကျိာ်တြဲၤလံ, လၢကဟဲနုာ်လၢနပူၤလၢ ကအုၣ်က့ၤခီၣ်က့ၤနၤန့ၣ်လီၤ. ပကကွၢ်ကဒီးဖဲ 1 ပ့းတရူး 3:18 န့ၣ် သိၣ်လိကဒီးပဝဲသ့ၣ်တဖၣ် လံာ်စီဆှံတၢ်မ့ၢ်တၢ်ဒ်လဲၣ်. 1 ပ့းတရူး 3:18 န့ၣ် တဲဝဲဒၣ်ဒ်လဲၣ်, အဂ့ၢ်ဒ်အံၤ, ခရံာ်ဒိၣ်တၢ်စ့ၢ်ကီးတဘျီ လၢတၢ်ဒဲးဘးအဃိ, ပှၤတီပှၤလိၤလၢပှၤတတီတလိၤအဂီၢ်, ဒ်သိးအကဆှၢန့ၢ်ပှၤဆူယွၤအအိၣ်လီၤ. တနံၤညါအံၤတၢ်မုာ်န့ၣ်အံၤတအိၣ်လၢၤဘၣ်. ပှၤတတီတလိၤဆူပှၤတီပှၤလိၤ, ဒ်သိးကဆှၢန့ၢ်ပှၤဆူကစၢ်ယွၤအအိၣ်န့ၣ်လီၤ. အဃိတၢ်သ့ၣ်တဖၣ်အံၤလၢနအဲၣ်အီၤကျါပာ်ကစီဒီဧါ. လၢနပာ်လုၢ်ပာ်ပှ့ၤအီၤကျါမ့ၢ်အပာ်ကစီဒီဧါ. မ့ၢ်ပာ်ဒုးတနံၤညါအံၤ နမ့ၢ်ပှၤလၢအအိၣ်လၢကစၢ်ယွၤအအိၣ်ခီဖျိခရံာ်အတၢ်ဆှၢထီၣ်နၤန့ၣ်လီၤ. Justification လၢအမ့ၢ်ဝဲဒၣ်အတၢ်ကွဲမုာ်ပှၤကိးဂၤဒဲးလၢအဝဲဒၣ်အလုၢ်ထီၣ်အသးလၢတၢ်သွံၣ်အံၤအဂီၢ်န့ၣ်လီၤ. အဃိသတးန့ၣ်မ့ၢ်ဒၣ် to make peace with God himself ဒ်သိးတနံၤညါအံၤနၤ ဒီးအဝဲဒၣ်တၢ်ဃူတၢ်ဖိး တၢ်ဘၣ်လိာ်ဘၣ်ဖိးက့ၤကအိၣ် ကစၢ်ခရံာ်ကွဲမုာ်နၤ, တမ့ၢ်ပှၤကညီကွဲမုာ်ကစၢ်ယွၤဘၣ်နီၤ, ကစၢ်ယွၤကွဲမုာ်က့ၤပှၤကညီဆိကမိၣ်ကွၢ်. တနံၤညါအံၤ ပဝဲသ့ၣ်တဖၣ် တၢ်မၤအသး ဘျီဘျီခဲလၢာ်လၢပတၢ်အိၣ်မူလၢကစၢ်ယွၤမၤန့ၢ်တၢ်လၢပဂီၢ်န့ၣ်လီၤ. အဝဲဒၣ်ကွဲမုာ်က့ၤပှၤ လၢတၢ်ဆၢကတီၢ်အိၣ်ဒ်န့ၣ်လီၤ. အဃိသတးန့ၣ် ပမ့ၢ်ကွၢ်ဖဲလံာ်ကလီးစဲ, လံာ်ကလီးစဲအပူၤန့ၣ် သိၣ်လိပဝဲသ့ၣ်တဖၣ် လၢပကဘၣ်ပာ်သူၣ်ပာ်သးက့ၤ ကလီးစဲအဆၢဒိၣ် 1 အဆၢဖိ 19, 20 န့ၣ်တဲဝဲဒၣ်ဒ်အံၤ, အဂ့ၢ်ဒ်အံၤ, ဘၣ်ပာ်သးလၢတၢ်လၢတၢ်ပှဲၤခဲလၢာ်ကအိၣ်ဝဲဆိးဝဲလၢအပူၤ, တၢ်လၢအဝဲဒၣ်ဘၣ်ဝဲဒၣ်အသးလၢတၢ်လၢတၢ်ပှဲၤန့ၣ် မ့ၢ်တၢ်မနုၤလဲၣ်န့ၣ်, လၢအဝဲဒၣ်အဃိကမၤဖှိၣ်လိာ်တၢ်ခဲလၢာ်ဒီးအကစၢ်ဒၣ်ဝဲ, ဒီးမၤဃူမၤဖိးဝဲလၢအထူၣ်စုညါအသွံၣ်အဃိ, တၢ်အိၣ်လၢဟီၣ်ခိၣ်မ့ၢ်ဂ့ၤ, တၢ်အိၣ်လၢမူခိၣ်မ့ၢ်ဂ့ၤန့ၣ်လီၤ. တနံၤညါအံၤ ကစၢ်ခရံာ်အဲၣ်ဒိးမၤလၢမၤပှဲၤက့ၤတၢ်အိၣ်တခါလီၤ. လၢအဝဲဒၣ်အတၢ်လုၢ်ထီၣ်သးလၢသ့ၣ်ဖျၢၣ်ထူၣ်စုညါလီၤဃိ ပှၤလၢအအိၣ်လၢဟီၣ်ခိၣ်, ပှၤလၢအအိၣ်လၢမူခိၣ် လၢအဝဲထူၣ်စုညါအံၤအဃိန့ၣ်, အဝဲဒၣ်ကပာ်ဖှိၣ်က့ၤပှၤန့ၣ်လီၤ. တၢ်လၢတၢ်ပှဲၤန့ၣ် တနံၤညါအံၤ ပဝဲသ့ၣ်တဖၣ် မ့ၢ်တၢ်အိၣ်ဒံးကစီဒီဧါ. အဃိတနံၤညါအံၤ ပဝဲလၢအမူ ဒီးအိၣ်ဒံးလၢခရံာ်တၢ်အိၣ်ဖှိၣ် လၢကစၢ်ခရံာ်ပှ့ၤက့ၤအီၤအပူၤန့ၣ်, တနံၤညါအံၤကစၢ်ခရံာ်အၢၣ်လီၤတၢ်ဒီးပဝဲသ့ၣ်တဖၣ် ဖဲလံာ်မၤတၢ် 20 အဆၢဖိ 28 န့ၣ် တဲဝဲဒၣ်ဒ်လဲၣ်, တၢ်အိၣ်ဖှိၣ်လၢပအိၣ်လၢအပူၤခဲအံၤ, မၤသးဒ်န့ၣ်ဒီးကွၢ်လီၤသုသး 20 အဆၢဖိ 28 န့ၣ်, ဒ်သိးတဖုခဲလၢာ် လၢသးစီဆှံပာ်သုလၢပှၤကွၢ်အီၤန့ၣ်, ဒ်သိးသုကအံးက့ၤကွၢ်က့ၤအတၢ်အိၣ်ဖှိၣ် လၢအပှ့ၤက့ၤဝဲလၢအသွံၣ်ဒၣ်ဝဲန့ၣ်တက့ၢ်. တနံၤညါအံၤပမူဘၣ် လၢခရံာ်အသွံၣ်တၢ်ပှ့ၤက့ၤပှၤလၢပအိၣ်လၢခရံာ်တၢ်အိၣ်ဖှိၣ်သ့ၣ်တဖၣ်အဃိ ပာ်လုၢ်ပာ်ပှ့ၤ ခရံာ်တၢ်အိၣ်ဖှိၣ်ဒီးအံးထွဲကွၢ်ထွဲသိဖိသ့ၣ်တဖၣ် လၢအဝဲဒၣ်မၤန့ၢ်လၢပဂီၢ်န့ၣ်တက့ၢ်. အဃိကစၢ်ခရံာ်အသွံၣ်န့ၣ် တ day out ဘၣ်ဆၣ်လၢဝဲလီၢ်ဝဲလၢပှၤခဲလၢာ်အဂီၢ်အဃိ ကွဲမုာ်ကဒီးပဝဲဒၣ်. အဃိပအိၣ်လၢခရံာ်တၢ်အိၣ်ဖှိၣ်ပူၤ တနံၤညါကွၢ်ထွဲသိသ့ၣ်တဖၣ် လၢခရံာ်ပှ့ၤက့ၤအီၤ ခရံာ်တၢ်အိၣ်ဖှိၣ်ဒီးမၤကတၢၢ်က့ၤ တနံၤညါအံၤ လံာ်စီဆှံတၢ်နဲၣ်ပှၤကျဲ လၢပကလဲၤသကိးတၢ်ဆူညါန့ၣ် မ့ၢ် 1 ပ့းတရူး 1 အဆၢဖိ 18, 19 တပှ့ၤက့ၤသုလၢတၢ်အုၣ်သံကျၢ်သံ ဒ်စ့ဒီးထူအသိးလၢသုလုၢ်သုလၢ်လၢမိၢ်စိပၢ်စိပူၤဘၣ်. လၢအလုၢ်ဒိၣ်ပှ့ၤဒိၣ်ဒ်လၢသိဖိလၢအတၢ်သံၣ်သူမီၤကျၢ် ဒီးအတၢ်မဲာ်သူမဲာ်ဂီၤတအိၣ်ဘၣ်အသိးလီၤ. ပဝဲသ့ၣ်တဖၣ်ပကြၢးကိးဒၣ်အၤမ့ၣ်န့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤ တၢ်ပှ့ၤက့ၤပှၤ လၢတၢ်အပှ့ၤဒိၣ်ကတၢၢ် လၢအမ့ၢ်ဒၣ်ကစၢ်ယွၤအမံၤ, တၢ်ဒိးတၢ်သးကညီၤဆူယွၤ, တၢ်ဃူလိာ်ဖိးလိာ်ဒီးကစၢ်ယွၤ, အတၢ်ပှ့ၤက့ၤပှၤအံၤ ဒ်သိးပကမၤန့ၢ်တၢ်သဘျ့အနီၢ်နီၢ်ခဲလၢာ်ခရံာ်ဟ့ၣ်, တၢ်ပျၢ်ပတၢ်ကမၣ် ဒ်သိးပကရ့လိာ်ဘၣ်ထွဲဂ့ၤလိာ်ပသးဒီး အတၢ်ကွဲမုာ်ပှၤအံၤ ဒ်သိးပဝဲသ့ၣ်တဖၣ် ပကမူဒီးသ့ၣ်ညါပကစၢ်တၢ်ပှ့ၤက့ၤအလုၢ်အပှ့ၤလီၤ. အဃိတနံၤညါအံၤ နအဲၣ်နတၢ်ပီးတၢ်လီလၢနပာ်လုၢ်ပာ်ပှ့ၤအီၤတမ့ၢ်, တနံၤညါအံၤကစၢ်ယွၤပာ်လုၢ်ပာ်ပှ့ၤနၤတုၤဒၣ်လဲာ် အဝဲဒၣ်နုာ်ဝဲဒၣ်လၢတၢ်လီၢ်လၢပှၤလုၢ်တၢ်ဒိၣ်နုာ်ဝဲဒၣ်တနံၣ်တဘျီဒၣ်လဲာ် အဝဲဒၣ်လုၢ်ထီၣ်ဝဲဒၣ်အသးလၢနဂီၢ်. အဃိန့ၣ် ပကပာ်က့ၤ ကစၢ်ယွၤအတၢ်လုၢ်ဒိၣ်ပှ့ၤဒိၣ်ကတၢၢ်အံၤ လၢပဝဲသ့ၣ်တဖၣ်ပတၢ်အိၣ်မူ ဒီးပာ်ပှ့ၤပှၤအံၤဒီး ဒုးလၢထီၣ်ပှဲၤထီၣ်သကိး ကစၢ်ယွၤအတၢ်အဲၣ် လၢပတၢ်အဲၣ်ဆၢက့ၤကစၢ်ယွၤ လၢပတၢ်အိၣ်မူပူၤ တနံၤညါအံၤတၢ်လဲၤဒီးပှၤလၢဘၣ်ထွဲဒီးပှၤခဲလၢာ်န့ၣ်တက့ၢ်. တၢ်ဘျုး